ဂီၤလၢအဂ့ၤနီၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး လီၤခိၣ်ဒီဘ့ၣ်ညါ, မိၢ်ပၢ်ဖံဖုသရၣ်သမါ ခိၣ်နၢ်တံၤသကိးဒီးဖိဒိၣ်ကၢ်လံၤကိးဒံကိးဂၤဒဲးနီၤ, အိၣ်ဒီးတၢ်ကစီၣ်တခါ, နီၢ်တၢ်ကစီၣ်န့ၣ် ကွဲးလီၤဝဲဒၣ်လၢမဟါလံ ဆိကမိၣ်သးလၢယကဟဲတဲလီၤပျးဝံၤ ဒီပုၢ်ဝဲၢ်ဒီး ယကွၢ်ဒီးပှၤတဲလီၤဝဲအိၣ်တနီၤလံမး, ဘၣ်ဆၣ်သနာ်က့နီၤ အဝဲဒၣ်အံၤကမ့ၢ်ဝဲဒၣ်တၢ်ပဲာ်ထံနီၤဖးတစဲးတမှဲး, ဒီးတၢ်ကစီၣ်တစဲးတမှဲးနီၤ တဂီၤညါအံၤ ဆိကမိၣ်သးကဂဲၤထၢၣ်ဖီဆီတဘ့ၣ်ဒီး ထံပလီၢ်သံးန့ၣ်လိာ်ယၤဘျီ ယဒိၣ်လီၤဆီဝံၤ ယဖီအီၣ်က့ၤတသ့လၢၤ, သ့ဃၢၤက့ၤတသ့လၢၤ အိၣ်မးဖဲန့ၣ်နီၤ, ဒီးပှၤလဲၤကွၢ်ထံမ့ၢ်ကပၢထီၣ်က့ၤဧါ သ့ၣ်ညါဘၣ် ဆိကမိၣ်သးကအီၣ်ဆီညၣ်ကသူဒီးအလူတ့တထံၣ်ဒီး တအီၣ်ဘၣ်လၢၤ ဘၣ်ချီက့ၤဆီဒံၣ် OK နီၤ ဝဲဒၣ်တၢ်ကစီၣ်ဝဲအံၤန့ၣ် ဒီပုၢ်ဝဲၢ်ကထံၣ်ဘၣ်လံနီၤ တၢ်ကစီၣ်ခိၣ်တီကွဲးလီၤဝဲဒၣ် KNU သ့ထီၣ်သ့ဝဲဒၣ်ပယီၤအသုးကလၢၤလီၢ်တတီၤလၢအဝဲဒၣ်အိၣ်လိၤလီၤဝဲအသး ဒီး အိၣ်ဖးဖိဖြၣ် ခီပညီအိၣ်ဖဲတၢ်ဘၢၣ်စၢၤမး အိၣ်ဖးအိၣ်ဖဲ ဖိဖြၣ်အိၣ်ဖဲ အဝဲဒၣ်တၢ်လီၢ်တလီၢ်န့ၣ် အိၣ်ဖဲတၢ်ဘၢၣ်စၢၤ တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤနီၤ တဲဝဲဒၣ်ဖဲလါထီၣ် 18 သီလါယူၤန့ၣ်နီၤ ဒီးအဝဲဒၣ် အလီၤဆိကမိၣ်ယတၢ်ဂ့ၢ်တခါအံၤန့ၣ် ကွဲးဝဲဒၣ်ဒ်အံၤနီၤ တဲဝဲဒၣ်သုး အတၢ်ကစီၣ်ယိၤသုးအတၢ်ကစီၣ်နီၤ လၢထံဆၢကီၢ်ဆၢန့ၣ်နီၤ တဲဝဲဒၣ်နီၤ ကညီအတၢ်ထူၣ်ဖျဲးအသုးမုၢ်ဒိၣ် ပကတဲမးလၢအဖုၣ်နီၤ ကညီတၢ်ထူၣ်ဖျဲးသုးမုၢ်ဒိၣ်သုးက့ဃုန့ၣ်နီၤ အဝဲဒၣ်လဲၤဝဲနုာ်လီၤစ့က့ၤဝဲတၢ်လီၢ်တၢ်ကျဲသ့ၣ်တဖၣ်လၢသဝီတဖျၢၣ်န့ၣ် ကိးဝဲဒၣ်စူကၤရံ ဒီးကီၢ်ဆၣ်န့ၣ် စူကၤရံစ့ၢ်ကီးလီၤနီၤ လၢကညီကီၢ်စဲၣ်တကပၤ အဝဲအိၣ်လိၤလီၤဝဲအသးဒီး အူဖၣ်နီၤ ကီၢ်ဆၣ်အူဖၣ် ကၠီမတၤနီၤ လၢဟဲကဝီၤတၢ်ပၢန့ၣ် ခီပညီအိၣ်လၢဝၤတပၤမး ထံကီၢ်တဂၤတဘ့ၣ်နီၤ လၢအယၢ်လၢ်ဖဲလၢအဝဲဒုးနၢၤ ဒုးဖျိးထီၣ်ကွံာ်ဝဲဒၣ်မီၤစိရိၤအတၢ်လီၢ်တၢ်ကျဲတခါအံၤဝံၤ ဝံၤလၢလၢပှဲၤပှဲၤန့ၣ် အဝဲလဲၤစ့က့ၤဝဲဒၣ်တၢ်လီၢ်တၢ်ကျဲန့ၣ်လီၤ. OK ဒီပုၢ်ဝဲၢ်မ့ၢ်ကန့ၣ် တချုးလဲၤဆူညါဘၣ်ကတဲတစဲးဖိနီၤ လၢအပူၤကွံာ်န့ၣ် အခါန့ၣ် ပဘၣ်သ့ၣ်ညါလၢ အဝဲဒၣ် ကီၢ်ကၠီၣ်တဲၣ်ယိၤအသုးအတၢ်ထူၣ်ဖျဲး အတၢ်ပၢဆှၢထံဆၢကီၢ်ဆၢနီၤ ယိၤသုးမုၢ်ဒိၣ်သ့ၣ်တဖၣ်န့ၣ် အဝဲဒၣ်သပှၢ်ယါဝဲဒၣ် ပတဲဒ်လဲၣ်နီၤ အပိာ်ထွဲဝဲဒၣ်တၢ်ကစီၣ်လၢတၢ်ဒုးတၢ်ယၤလၢကညီကီၢ်စဲၣ်ဒီးပယီၤနၤဧၢ တထံၣ်ညါအံၤနီၤ အါတက့ၢ်န့ၣ် တၢ်ဂ့ၢ်တၢ်ကျိၤမ့ၢ်ဒိးတၢ်မၤနၢၤမၤဃၣ်တမံၤမံၤ မ့ၢ်ဘၣ်ဒိဘၣ်ထံးန့ၣ် ပှၤလၢအသ့ၣ်ညါဆိကတၢၢ်န့ၣ် မ့ၢ်ဝဲဒၣ်ယိၤအသုးမုၢ်ဒိၣ်သ့ၣ်တဖၣ်နီၤ အဝဲသ့ၣ်တၢ်ကစီၣ်ကရီန့ၣ် နၢ်ပၢၢ်လဲၤကၠီၣ်လံ တၢ်ကစီၣ်လၢအဂၤသ့ၣ်တဖၣ်လၢဟဲကွဲးလီၤဝဲဒၣ်န့ၣ်နီၤ အဝဲဒၣ်သ့ၣ်ညါက့ၤဝဲဒၣ်လၢခံန့ၣ်လီၤ. အဃိသတးန့ၣ် ပာ်ဖျါထီၣ်မးလၢအဝဲဟ့ၣ်တၢ်ရ့ဒိၣ်လံ ယဆိကမိၣ်တုၤလၢ အဝဲမၤဝဲပတီၢ်တမီၣ်အံၤ ဒီးပိာ်ထွဲဝဲတမီၣ်အံၤဘျီဒုး ပကတဲဒ်လဲၣ်နီၤ တၢ်အရ့ဒိၣ်ထဲလဲၣ် အရ့တဒိၣ်ဘၣ်ထဲလဲၣ်ဒီး ယဆိကမိၣ်ကသ့ၣ်ညါဝဲဒၣ် ခဲလၢာ်ခဲဆ့ ဒီးထံခံဘ့ၣ်ကီၢ်ခံဘ့ၣ်နီၤ အဃိသတးန့ၣ် ခါခါအံၤန့ၣ် ကိးဝဲဒၣ် หน่วยข่าวกรอง แห่งความมั่นคง အတၢ်ခါန့ၣ် ပကတဲမးလိၤလိၤလၢသုးအတၢ်ကစီၣ်လီၤနီၤ ယိၤသုးအတၢ်ကစီၣ်လၢအဝဲသ့ၣ်ဒိးန့ၢ်တၢ်ကစီၣ် ဒီးအဝဲသ့ၣ်ပာ်ဖျါထီၣ်ဝဲဝံၤမးန့ၣ် တၢ်ကစီၣ်သန့လၢကၢ်ဃၢၤန့ၣ် ဟံးန့ၢ်က့ၤအဝဲသ့ၣ်တၢ်ဒီးဒိးန့ၢ်က့ၤအဝဲသ့ၣ်တၢ်န့ၣ်လီၤ. ဒီးတၢ်ကစီၣ်န့ၣ် ပာ်ဖျါထီၣ်ကဒီးဝဲဒၣ်တချုးလၢ အဝဲဒၣ် KNLA အဝဲဒၣ်န့ၢ်ဘၣ်တၢ်လီၢ်တၢ်ကျဲ ထီၣ်န့ၢ်တၢ်လီၢ်တၢ်ကျဲဘၣ်န့ၣ် အဝဲသ့ၣ်ဘၣ်ကဝီၤဃာ်ဝဲဒၣ်ပယီၤသုးအစခါတဖျၢၣ်အံၤန့ၣ် ဖးယံာ်လံတတီၤဖိလံ ဒီး ဖဲအပူၤကွံာ်ခံသီန့ၣ် အဝဲဒၣ် အိးထီၣ်တၢ်ဒုးအမဲာ်သၣ်နီၤ, ဒီးတကးဒံးဘၣ် အိးထီၣ်တၢ်ဒုးမဲာ်သၣ်ဒီးကဒုးကနုာ်လီၤဝဲကန့ၢ် ဘၣ်မနုၤလဲၣ် တၢ်လီၢ်တလီၢ်န့ၣ် မ့ၢ်ဝဲဒၣ်တၢ်ပၢၤခိၣ်ဒီးတၢ်လီၢ်လၢအဂ့ၤဒိၣ်မး တၢ်ကစီၣ်ကွဲးဝဲဒ်န့ၣ်, ဒီးပယီၤအသုးတခီန့ၣ်နီၤ ဆဲးကျိးဝဲဒၣ်လၢအသုး အခီၣ်ထံးခီၣ်ဘိန့ၣ်ဒီး ဟဲတ့ၢ်လီၤဝဲဒၣ်မ့ၣ်ပိၢ် ဟဲခးတရဲၣ်လီၤဝဲဒၣ်လၢကျိဖးဒိၣ် ဒီးကျိဖိသ့ၣ်တဖၣ်န့ၣ် တနံၤန့ၣ် တဲဝဲဒၣ် တၢ်ခးလီၤမးန့ၣ် OK, တနံၤန့ၣ် လွံၢ်ဘျီညါ တဲဝဲဒၣ်နီၤ တဘျီန့ၣ် ဟဲခးလီၤဝဲဒၣ်န့ၣ် ကဘီယူၤခံဘ့ၣ်ခံဘ့ၣ် နီၤ ဘၣ်ဆၣ်သနာ်က့နီၤ တၢ်ကစီၣ်ကွဲးဝဲဒၣ်လၢ ကညီအတၢ်ထူၣ်ဖျဲးသုးမုၢ်ဒိၣ်တနီၤစူၤလီၢ်ခံဘၣ် ဂုာ်ဝဲဒၣ်သပှၢ်ပှၢ်ဒီးတုၤလၢအမၤန့ၢ်ဝဲတၢ်လီၢ်တၢ်ကျဲသ့ၣ်တဖၣ်အံၤန့ၣ်လီၤ. ဒီးတၢ်သံတၢ်ပှၢ်လၢအအိၣ်ထီၣ်အဒုၣ်ဒါလၢအသံမ့ၢ်ဂ့ၤဒီးလၢကညီအသုးမုၢ်ဒိၣ်အပှၤလၢအလဲၤထီၣ်တၢ်ဒုးဘၣ်ဒိဘၣ်ထံး တၢ်တကွဲးဖျါဝဲဘၣ်, ဒီးပယီၤသုးလၢအဘၣ်ဒိဘၣ်ထံးဒီးအသံပှဲၤဂၤလၢတၢ်တကွဲးဖျါဝဲဘၣ်. ဘၣ်ဆၣ်သနာ်က့နီၤ တၢ်ကစီၣ်ကွဲးဝဲဒၣ်ဒ်အံၤနၤဧၢ ဒီပုၢ်ဝဲၢ်နီၤ, ကွဲးဝဲဒၣ်ပယီၤသုးသ့ၣ်တဖၣ်န့ၣ် လၢအအိၣ်တီၢ်က့ၤသ့ၣ်တဖၣ်န့ၣ် ပစံၣ်ထီၣ်ကွံာ်ဝဲလၢအတၢ်လီၢ်တၢ်ကျဲဒီး ပပာ်တ့ၢ်ဝဲအတၢ်လီၢ်တၢ်ကျဲခဲလၢာ်န့ၣ် တအိၣ်လၢၤနီတဒုဘၣ်, ထွံၣ်တဒုမးတအိၣ်လၢၤဘၣ်. ဖဲအသုးကလၢၤအလီၢ်န့ၣ် အဃိသတးန့ၣ်နီၤ ကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ် လဲၤ clear ဝဲဒၣ်နီၤ, လဲၤထီၣ်စ့က့ၤဝဲဒၣ်တၢ်လီၢ်တၢ်ကျဲန့ၣ် န့ၢ်ဝဲဒၣ်ခဲလၢာ်ခဲဆ့န့ၣ်လီၤ. တၢ်ကစီၣ်ကွဲးဒီးဝဲဆူအမဲာ်ညါကါအံၤ တဲဝဲဒၣ် ฐานนี้ทหารพม่า ทหารพม่าบ้านสุการี နီၤ, အဝဲဒၣ်တဲဝဲဒၣ်တၢ်လီၢ်တလီၢ် သုးပယီၤသုးတၢ်လီၢ်တလီၢ်အံၤလၢသဝီစူကါရံန့ၣ် ကဲဝဲဒၣ်တၢ်လီၢ်လၢအဂ့ၤဒိၣ်မးဒီးတၢ်အရ့ဒိၣ်လၢပယီၤအသုးအဂီၢ်ဒိၣ်မးလီၤ. ဘၣ်မတၤဒ်လဲၣ် မ့ၢ်ဝဲတၢ်ပၢၤခိၣ်ဖးလဲၢ်ညါန့ၣ်လီၤ. တဲဝဲဒၣ် အိၣ်ဝဲဒၣ် ဖဲအူဖးဒီးဖိဖြၣ် အကီၢ်ဆၣ် အဘၢၣ်စၢၤ, ပမ့ၢ်တဲလၢအဘၢၣ်စၢၤဒီး ပကသ့ၣ်ညါလီၤနီၤအံၤ, အူဖး လဲၤလၢန့ၣ်ပၤအံၤ ဖိဖြၣ် လဲၤတုၤဆိလၢဖိဖြၣ်မ့ၢ်ယၤ ပမ့ၢ်အိၣ်မဲၢ်ဆီးန့ၣ် ဖဲတၢ်ဘၢၣ်စၢၤတလီၢ်အံၤ လၢကညီကီၢ်တကပၤန့ၣ် အဝဲန့ၣ် ကညီမၤန့ၢ်ဝဲလံနီၤ, တဲဝဲတတီၤမးတကးဒံးဘၣ် တဲဝဲဒၣ်မၤန့ၢ်ဝဲတဘျုးတီၤ လၢတၢ်ကစီၣ်တပာ်ဖျါထီၣ်ဝဲဘၣ် ခီဖျိတၢ်တတီၤအံၤန့ၣ် မ့ၢ်တၢ်လီၢ်တတီၤလၢအရ့ဒိၣ်နီၢ်မး, ဒီးတၢ်ကစီၣ်ကွဲးဒီးဝဲဆူညါန့ၣ် တဲဝဲဒၣ် ယိၤအသုး အတၢ်ကစီၣ်န့ၣ် ခါမၤဆ့ၣ်ဝဲ တဲဝဲဒၣ် คาดว่า จะเป็นเป้าหมายของการสู้รบแห่งต่อไป နီၤ, တၢ်လီၢ်လၢအအိၣ်ဒံးလၢအတၢ်မဲာ်ညါမဲာ်ညါသ့ၣ်တဖၣ်န့ၣ် အကမ့ၢ်ဝဲဒၣ် ကညီအတၢ်ထူၣ်ဖျဲးသုးမုၢ်ဒိၣ် အရဲၣ်ခိးဘၣ်ဝဲလၢတၢ်ဒုးန့ၣ် ကကဲထီၣ်ဒံးခါဆူညါန့ၣ်လီၤ. ကဘၣ်အိၣ်ဝဲကအံၤနီၤ, အခီပညီန့ၣ် တၢ်ဂ့ၢ်တၢ်ကျိၤဒီးတၢ်ကီတၢ်ခဲ အဝဲဒၣ်တၢ်ဒုးတၢ်ယၤလၢအကဲထီၣ်သ့ၣ်တဖၣ်အံၤန့ၣ် ခါခါအံၤန့ၣ် ယအဲၣ်ဒိးတဲမးဒ်အံၤနီၤ, အဝဲဒၣ်မ့ၢ်ဝဲဒၣ်တၢ်ခုးန့ၢ်ဝဲဒၣ်ယိၤအသုးမုၢ်ဒိၣ်အသးလၢကပိာ်ထွဲဝဲဒၣ်ကညီဖိအတၢ်ဒုးတၢ်ယၤ ထီဘိတဘိယူၢ်ဃီလီၤ ခါခါအံၤန့ၣ်, ပကတဲမးဒ်န့ၣ် မ့ၢ်အဝဲပိာ်ထွဲဝဲဒၣ်လံန့ၣ် မ့ၢ်တၢ်ခူသူၣ်သ့ၣ်တဖၣ်န့ၣ် မ့ၢ်အကအိၣ်လၢအစုပူၤဧါ မ့တမ့ၢ်ဘၣ် ကဆှၢဝဲဆူ ပယီၤအပဒိၣ်စုပူၤအခီဒီး ပတသ့ၣ်ညါဘၣ်တၢ်တခါအံၤန့ၣ် ပဆၢမုၢ်လၢ်မးလၢတမ့ၢ်ဘၣ် ဘၣ်မတၤဒ်လဲၣ်နီၤ, ကီၢ်ကၠီၣ်တဲၣ်ခါအံၤနာ်က့သ့ၣ်ဂ့ၤနီၤ လီၤဆီဒၣ်တၢ်သုးတဖုအံၤန့ၣ်နီၤ မ့ၢ်တဒိးန့ၢ်ဝဲဒၣ်တၢ်ကလုၢ်လၢပဒိၣ်ဖးဒိၣ်လၢ ကီၢ်ကၠီၣ်တဲၣ်ပူၤဘၣ်န့ၣ် ပတဲလိၤလိၤအဝဲဒၣ်သ့ၣ်တဖၣ်န့ၣ် တအဲၣ်ဒိးရ့လိာ်မုာ်လိာ်ဒီးပယီၤသုးလၢစ့ၢ်ကီးဘၣ်. ဘၣ်မတၤဒ်လဲၣ် ထံၣ်ဝဲဒၣ် တၢ်လီၤရၢၢ်လီၤစၢၤန့ၣ် အတလၢာ်လၢကဲဆိးနီၤ. အဃိသတးန့ၣ် မ့ၢ်ဒိးန့ၢ်တၢ်ကလုၢ်မ့ၢ်လီၤဒီး အဝဲဘၣ်မၤတၢ်ရ့လိာ်မုာ်လိာ်န့ၣ် ကမၤဝဲ ခါခါအံၤန့ၣ်နီၤ ဖျါမးဒ်သိးလၢအဝဲသ့ၣ်တဖၣ်န့ၣ် interested ဝဲဒၣ်တၢ်ဒုးတၢ်ယၤလၢထံဆၢကီၢ်ဆၢဒိၣ်ထီၣ်ဒီးပိာ်ထွဲဝဲဒၣ် အတၢ်ကစီၣ်န့ၣ် အါထီၣ်ဝဲဒၣ်ကွ့ၢ်ကွ့ၢ်ကိးမုၢ်နံၤဒဲးနီၤ. အဃိသတးန့ၣ်နီၤ တၢ်ဂ့ၢ်တၢ်ကျိၤတမံၤဂ့ၤတလါဂ့ၤလၢအကဲထီၣ်သး ဒီးအဘၣ်ထံးဘၣ်ဒိဒီးကညီဖိသ့ၣ်တဖၣ်န့ၣ်နီၤ ပဆၢမုၢ်လၢ်မးလၢပ ကရၢမိၢ်ပှၢ်သ့ၣ်တဖၣ်နီၤ အခၢၣ်စးကဟဲပာ်ဖျါထီၣ်ဝဲဒၣ်နီၤ လၢ ကညီတၢ်ကစီၣ်ဧါ, မ့တမ့ၢ်ဘၣ်ပာ်ဖျါထီၣ် ဟ့ၣ်တၢ်ကစီၣ်လၢယိၤအတၢ်ကစီၣ်သန့တခါခါ ဒ်သိးလၢ ပှၤကသ့ၣ်ညါအါထီၣ်ဒၣ်ဝဲဒၣ် မီၤစိရိၤအတၢ်အၢတၢ်သီကွ့ၢ်ကွ့ၢ်နီၤ. အဝဲဒၣ်မ့ၢ် သုးကၠီၣ်တဲၣ်ကိးဝဲဒၣ်နီၤ အကဲဝဲဒၣ်တၢ်ကစီၣ်တခါလၢ စိၤစၢၤသ့ၣ်ညါဝဲဒၣ်ခဲလၢာ်ခဲဆ့အဃိသတးန့ၣ်နီၤ အမၤစၢၤယူၤ အဝဲကၠီၣ် ပတဲယၤလဲၣ် ကၠီၣ်ကဖီထီၣ်က့ၤဝဲဒၣ်ပပှၤကညီ အမံၤသ့ဝဲဒၣ်န့ၣ်လီၤ. အဃိသတးန့ၣ် ဒ် မီၤစိရိၤအတၢ်အၢတၢ်သီဒ်အါ ပဘၣ်ဒ်တီဖျါထီၣ်လၢ media ပူၤဒ်ဆူၣ်ဒ်အါနီၤ. ဘၣ်မနုၤလၢကီၢ်ပယီၤပူၤအခါအံၤန့ၣ် ပှၤပံးဝဲဒၣ်လၢနကဝၢ်နုာ်လီၤလၢ internet န့ၣ် တမ့ၢ်တၢ်အညီလၢၤဘၣ်. အဃိသတးန့ၣ် လၢအပူၤကွံာ်ဒီး ယတၢ်ကစီၣ်ဒီး ပတဲမၤလိၤလိၤဒီပုၢ်ဝဲၢ်လၢကီၢ်လါန့ၣ် ကွၢ်ယတၢ်ဖးအါယ့ၣ်နီၤ, ဒီးဟဲ comment ဖးအါက့အခါအံၤ ခီဖျိလၢဝဲဒၣ်ပယီၤအသုး အပဒိၣ်ပံးဝဲဒၣ် တၢ်ဆဲးကျိးခဲလၢာ်ခဲဆ့လၢကနုာ်လီၤလၢ internet မ့ၢ်ဂ့ၤ Facebook မ့ၢ်ဂ့ၤန့ၣ် အဃိသတးန့ၣ်နီၤ မ့ၢ်ကျဲတဘိလၢ ကျဲပံးအသးတဘိလၢဒီပုၢ်ဝဲၢ်လၢကီၢ်လါသ့ၣ်တဖၣ်ကဒိးန့ၢ်တၢ်ကစီၣ်လၢအချုးဆၢချုးကတီၢ်ဒီး အဝဲသ့ၣ်ဒီးဟီၣ်ခိၣ်ဒီဘ့ၣ်တၢ်ဟူးတၢ်ဂဲၤစ့ၢ်ကီးန့ၣ် အဝဲသ့ၣ်တဖၣ်တၢ်ခွဲးတၢ်ယာ်လီၤစှၤဝဲဒၣ်တထံၣ်ဃီန့ၣ်လီၤ. Okay ယါနီၤ တၢ်ကစီၣ်ဒီးကွဲးဝဲပှဲၤအံၤဒီး ပကတဲအါနီၢ်န့ၣ်ဒီး ပတဲတသ့လၢၤဘၣ် ဒ်သိးလၢယပဲာ်ထံနီၤဖးမုၢ်ကီၢ်န့ၣ်နီၤ တၢ်ဂ့ၢ်တၢ်ကျိၤမ့ၢ်အိၣ်ဒီးတီၣ်ဖျါထီၣ်ခဲလၢာ်ခဲဆ့ခါအံၤန့ၣ် ဘၣ်မတၤဒ်လဲၣ် အဝဲမ့ၢ်ဝဲဒၣ် တၢ်ထုးန့ၢ်ဝဲဒၣ် ယိၤကီၢ်အပှၤဘၣ်မူဘၣ်ဒါလီၤဆီဒၣ်တၢ်လၢသုးမုၢ်ဒိၣ်တကပၤ လၢအဝဲကပိာ်ထွဲဝဲတၢ်ကစီၣ်တၢ်ဒုးတၢ်ယၤသ့ၣ်တဖၣ် ကိးမုၢ်နံၤဒဲး ဘၣ်ဃးလၢကညီအတၢ်ဒုးမ့ၢ်ဂ့ၤ ဒီးပှၤလၢအထီဒါပယီၤအတၢ်ဒုးမ့ၢ်ဂ့ၤ အဝဲန့ၣ် ကီၢ်ကၠီၣ်တဲၣ်အသုးမုၢ်ဒိၣ်န့ၣ် ပျၢ်လီၤဝဲဒၣ်အပှၤမၤတၢ်ကစီၣ်သ့ၣ်တဖၣ်လၢချုးဆၢချုးကတီၢ်လၢ ပကတဲဒ်လဲၣ်နီၤ အိၣ်ဝဲဒီး အရူအသဲး ကၠၢ်ကၠၢ်နးနးနီၤ အဝဲသ့ၣ်တၢ်ဖံးတၢ်မၤတခါန့ၣ်နီၤ မ့ၢ်သ့ဒီးမ့ၢ် လဲၤလီၤသံဒီးသံကွၢ်တၢ်လၢကညီကီၢ်ပူၤ မ့ၢ်သံဒီးသံကွၢ်ကညီအခၢၣ်စးမ့ၢ်ဂ့ၤန့ၣ် ပျၢ်ထီၣ်မ့ၢ်အါဃီ ဘၣ်ဃးလၢမီၤစိရိၤဒီး မင်းအောင်လှိုင် အတၢ်အၢတၢ်သီသ့ၣ်တဖၣ်န့ၣ် ဒီးဟီၣ်ခိၣ်ဒီဘ့ၣ်ကသ့ၣ်ညါဒၣ်ဝဲဒီးယိၤအသုးဒီး အဝဲမဲာ်ကကပီၤထီၣ်ဒၣ်ဝဲ ဒ်သိးယတဲအခီၣ်ထံးန့ၣ် နီၢ်ကီၢ်န့ၣ် ယိၤအသုးန့ၣ် တမ့ၢ်လၢအအဲၣ်ဒိးဃူထီၣ်ပယီၤအသုးဘၣ် အဝဲအဲၣ်ဒိးဃူထီၣ်ပယီၤသုးနီတစဲးဘၣ် ဘၣ်ဆၣ်သနာ်က့နီၤ တၢ်ဂ့ၢ်တၢ်ကျိၤတခါအံၤန့ၣ်နီၤ အမ့ၢ်ဝဲဒၣ် တၢ်ကလုၢ်လၢပဒိၣ်လၢတၢ်ဖီခိၣ်အဃိသတးန့ၣ်နီၤ ပှၤလၢအအိၣ်လၢတၢ်ဖီလာ်သုးခိၣ်မ့ၢ်ဂ့ၤ သုးဖိသံၣ်ဖိမ့ၢ်ဂ့ၤ ကဘၣ်မၤထွဲဝဲဒၣ်န့ၣ်လီၤ. တၢ်တခါဒီး ဘၣ်ဒီးပှၤဘၣ်ဒိဘၣ်ထံးတဂၤနၤဧၢ, အဝဲ foundation ကါဒံၣ်ဒူၣ်ဒံၣ်ဒူၣ်ဒံၣ်ဒူၣ်သီၣ်ဝဲဒၣ်န့ၣ် တမ့ၢ်ဒံၣ်နိဒံၣ်နိဘၣ်နီၤ, မၤတဘၣ်ဘၣ်. တၢ်ဝဲကဘၣ်လဲၤဆှၢပှၤဆူးပှၤဆါ. Okay နီၤ တၢ်ဘျုးဒိၣ်မးလီၤ. စံးဘျုးဘၣ်ဒီပုၢ်ဝဲၢ်ကညီဖိကိးဒံကိးဂၤဒဲး ဒီးဒီပုၢ်ဝဲၢ်ကိးဂၤလၢအပိာ်ထွဲ ဒီးဟ့ၣ်ဂံၢ်ဘါယၤလၢ ဒ်နိအဖိခုနီၤ တၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ်နီၤ ကအိၣ်ဝဲဒီး အနီၢ်ကၠးတနီၤ အတချုးဆၢချုးကတီၢ်ဘၣ်တနီၤ ဒီးကအိၣ်ဝဲဒီးအချုးဆၢချုးကတီၢ်တနီၤန့ၣ်လီၤ. ဘၣ်မတၤဒ်လဲၣ် ယကွၢ်က့ၤယိၤတၢ်ကစီၣ်တခါခါဒီး ဟဲလီၤခါခါအံၤလီၤ. နကွၢ်ဒီး တၢ်ကစီၣ်ခါဒီး ယတဲလီၤဝံၤလံ ယိၤတၢ်ဟဲလီၤခါအံၤ နကွၢ်က့ၤ လၢန့ၣ်တၢ်ကစီၣ်တကစီၣ်ဒီးဘၣ်ဃးလၢယိၤအထံရူၢ်ကီၢ်သဲးဒီး ဒီးတၢ်ပကွၢ်လၢမဟါလံဒီး အဝဲသ့ၣ်ဟဲတဲလီၤဝဲခါအံၤ အဃိသတးန့ၣ် တဘၣ်နီတမံၤဘၣ် တၢ်ကစီၣ်သန့အါသန့န့ၣ် အဝဲသ့ၣ်အတၢ်ကစံးတၢ်ကတိၤဒီးတၢ်ပဲာ်ထံနီၤဖးန့ၣ် အတဒ်သိးစ့ၢ်ကီးဘၣ်. အဝဲဒၣ်မ့ၢ်တၢ်ကစီၣ်သန့ဖးဒိၣ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ် တုၤမ့ၢ်အဝဲစံးကတိၤတၢ်န့ၣ် အဝဲကိးဃီၤဒီးပှၤလၢအအိၣ်ဒီးတၢ်လဲၤခီဖျိ ပှၤခိၣ်ပှၤနၢ်လၢအဘၣ်ထွဲဘၣ်ဃးဒီး တၢ်ကစီၣ်အဂ့ၢ်အကျိၤတခါန့ၣ်ဒီး အဝဲမၢဝဲဒၣ်အတၢ်ဟဲစ့ပၠးက့ၤ ပကနၣ်ဒီးပနၢ်ပၢၢ်အါထီၣ်အါထီၣ်နီၤ. ခါခါအံၤန့ၣ် အမ့ၢ်ဝဲဒၣ် social media အစိၤနီၤ တၢ်ခဲလၢာ်ခဲဆ့န့ၣ် အိၣ်ခူသူၣ်ဝဲဒၣ်တဘၢဘၣ်နီၤ နကမၤတၢ်ဂ့ၤဧါ နကမၤတၢ်အၢဧါ အလိၣ်လၢ နကအဲၣ်ဒိးတီၣ်ဖျါ နတအဲၣ်ဒိးတီၣ်ဖျါ နတအဲၣ်ဒိးတီၣ်ဖျါဘၣ်န့ၣ် အဖျါထီၣ်ဒၣ်တၢ်နီၤ ဒ်သိးမီၤစိရိၤအတၢ်ဂ့ၢ်တၢ်ကျိၤတၢ်အၢတၢ်သီသ့ၣ်တဖၣ်န့ၣ်နီၤ ပတတဲအါထီၣ်လၢၤဘၣ်နီၤ တၢ်ကစီၣ်ဒီးကွဲးဝဲဒ်အံၤဒီး ယတအဲၣ်ဒိးတဲလၢတၢ်ကစီၣ်သန့ကါဃၢၤ အတၢ်ပဲာ်ထံနီၤဖးလၢၤဘၣ်. နာ်က့န့ၣ် အိၣ်တဘျုးသန့မးလၢအဝဲဒၣ်ပဲာ်ထံနီၤဖးဝဲလၢ နေပြည်တော် အဂ့ၢ်အကျိၤသ့ၣ်တဖၣ်န့ၣ် ယဲဒၣ်ခါအံၤန့ၣ် ဝဲဒၣ်ယပိာ်ထွဲဝဲကီၢ်ကၠီၣ်တဲၣ်အတၢ်ဟူးတၢ်ဂဲၤ အတကတၢၢ်ဒံးဘၣ်. အဃိသတးန့ၣ် တနံၤညါယဆိကမိၣ်လၢယကထံၣ်ဘၣ်ဝဲဒၣ် ကီၢ်ယိၤအကီၢ်ခိၣ်စ့ထးအဂ့ၢ်အကျိၤလၢကဘၣ်တၢ်စံၣ်ညီၣ်တဲာ်အီၤ မဟါတနံၤအိၣ်ခိးဒီနံၤတထံၣ်ဘၣ် ထံၣ်ထဲဖံထါတၢ်ဒီးထါစံးတၢ်လီၤ. Okay နီၤ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲလဲၤထီၣ်လဲၤထီပူၤဒုၣ်ပူၤဒါဆူတၢ်မၤနၢၤအဖီတၢၢ် မ့ၢ်ယတၢ်ဆၢက့ၤဘၣ်ဒီပုၢ်ဝဲၢ်ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.